ပကဆၢဂ့ၤဆၢဝါလိာ်သကိးပသး ဒ်ပကစၢ်ခရံာ်သးဘိ လၢအအိၣ်ဒီးတၢ်စံးတၢ်ကတိၤလၢအပျဲၢ်အဘီၣ်သ့ၣ်တဖၣ် လၢအစံးဝဲဒၣ် မ်တၢ်ဃူတၢ်ဖိးအိၣ်ဒီးသုအသိးန့ၣ် တနံၤအံၤပဝဲသ့ၣ်ကိးဂၤဒဲး ပကဒုးသ့ၣ်နီၣ်လိာ်သကိးပသးလၢကစၢ်ခရံာ်တၢ်ကတိၤ, မ်ခရံာ်တၢ်ဃူတၢ်ဖိး ပပသူၣ်ပသးကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးကိးဂၤဒဲးန့ၣ်လီၤ. မၤက့ၤတနံၤ ယမၤတၢ်ဘျုးဒဲးဘၣ် ယမၤဒ်ယမၤတၢ်ကစီဒီ လီၤယမံဘၣ်ယသး ဂီၤခီ 2 နၣ်ရံၣ်တခီမး ယသ့ၣ်နီၣ်ထီၣ်က့ၤယသး, အံၤ ယတတဲသ့ၣ်နီၣ်ဘၣ် မၤမၤစ့ဒိၣ်ဘၣ်ဟ့ၣ်, အဘျီဒုး တဂီၤညါအံၤ ဒီးကစၢ်ဘျုးဖှိၣ်လီၤ. ကစၢ်ယွၤအကလုၢ်ကထါလၢတနံၤညါအံၤ တၢ်ဂ့ၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် တုၤပှၤကညီတဂၤ ပကိးဒီးအမံၤတဘျီဃီန့ၣ် အတၢ်မ့ၢ်တၢ်သ့ၣ်တဖၣ်န့ၣ် အိၣ်ဖျါတဘျီဃီလီၤ. အဒိခဲအံၤ ပကိးဝဲဒၣ် သရၣ်မုၣ်စၢ်လါမုၣ်, စီၤပှၤတွဲထံၣ်အီၤဒီးတၢ်မနုၤလဲၣ်, အိ သရၣ်မုၣ်လၢအမၤဝဲဒၣ်ထါတဂၤနၤ, စ့ၢ်ဒီးပှၤတွဲထံၣ်အီၤ, စီၤပမ့ၢ်ကိးဒီးဒၣ် ပ ညါသရၣ်မုၣ်ဖီကဘီၣ်အမိၢ်န့ၣ် ပှၤမ့ၢ်ကိးဒီးအမံၤန့ၣ်, အိ မုၢ်ဂၤတဂၤလၢအတခွဲးညၣ်ဝါသနာပာ်တဂၤန့ၣ် အါတက့ၢ်ပှၤတွဲထံၣ်အီၤဒၣ်ဒ်န့ၣ်, အဃိန့ၣ် ပှၤမ့ၢ်ကိးဒီး ပဒ်မ့ၢ်သရၣ်မုၣ်အ့စၣ်ဒံ စ့ၢ်တၢ်မနုၤလဲၣ်, အိ လၢပှၤဖီၣ်ဝဲဒၣ် စဲးဖီကဟၣ်လၢ ဆီဒံၣ်သီခရံာ်တၢ်အိၣ်ဖှိၣ်တၢ် ပှၤတွဲထံၣ်အီၤ ဘၣ်ဆၣ်တနံၤညါအံၤန့ၣ် လံာ်စီဆှံလၢပကမၤလိအီၤန့ၣ် တၢ်လၢပတထံၣ်ဘၣ်အီၤဒီးစီၤအူစံယၤန့ၣ်လီၤ. တနံၤအံၤပကမၤလိသကိးကစၢ်ကလုၢ်ကထါ လၢအိၣ်ဝဲဒၣ်ဖဲခံကွဲးနီၣ်တၢ်အဆၢဒိၣ် 26, ဒီးတနံၤညါအံၤန့ၣ် မ့ၢ်တၢ်ဂ့ၢ်တခါ လၢပဝဲသ့ၣ်တဖၣ် ပကြၢးပာ်သူၣ်ပာ်သးစ့ၢ်ကီးလီၤ. ပှၤကညီန့ၣ် တုၤပှၤကိးဒီးနမံၤန့ၣ် အဝဲတၢ်မ့ၢ်တၢ်တွဲဝဲဒၣ်လီၤ. ဘၣ်ဆၣ်တနံၤညါအံၤ တၢ်ဂ့ၢ်လၢပကမၤလိအီၤတခါဒ်န့ၣ် မ့ၢ်ဝဲဒၣ် တၢ်လၢပတထံၣ်အီၤဒီး စီၤအူစံယၤ, စီၤပၤအူစံယၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် ဖဲမုၢ်ကၢၢ်ခံကွဲးနီၣ်တၢ် အဆၢဖးဒိၣ် 26, ပကထံၣ်ဘၣ်ဒၣ်စီၤပၤအူစံယၤ အဂ့ၢ်ဖျါဝဲဒၣ် ခဲလၢာ်ခဲဆ့ လၢပကထံၣ်ဘၣ်အီၤန့ၣ်လီၤ. အဝဲဒၣ်ကဲစီၤပၤအခါန့ၣ် အသးအိၣ်ဒၣ် 18 နံၣ်လီၤ. ဒီးအဝဲဒၣ်ကဲဝဲဒၣ်စီၤပၤ ယံာ်ဝဲဒၣ် 52 နံၣ် လၢကီၢ်အံၣ်စရ့လးအပူၤန့ၣ်လီၤ. လၢအကဲစီၤပၤန့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် တၢ်လီၤဆီတခါ လၢစီၤပၤတဂၤအံၤ, ပထံၣ်ဘၣ်တၢ်လီၤဆီတခါန့ၣ် အဝဲဒၣ်န့ၣ် မုၢ်ကၢၢ်ဖဲပှၤပၢၤလီၢ်ဆ့ၣ်နီၤ သရၣ်မုၣ်ဖးထီၣ်ဝဲဒၣ်တဲဒၣ်လဲၣ်, ဒီးလၢစီၤစကၤရယၤ လၢအနၢ်ပၢၢ်ယွၤ အဒုးထံၣ်တၢ်တဂၤအမုၢ်နံၤတဖၣ်န့ၣ် ဃုဝဲလၢယွၤလီၤ. ဒီးမုၢ်နံၤတဖၣ်လၢအဃုယွၤန့ၣ် ယွၤဒုးဘီၣ်ထီၣ်ညီထီၣ်အီၤလီၤ. တၢ်ဂ့ၢ်တၢတခါ လၢပမၤလိန့ၢ်တၢ် လၢစီၤပၤစီၤအူစံယၤအိၣ်န့ၣ် အါတက့ၢ်အံၣ်စရ့လးအစီၤပၤ, ယူဒၤအစီၤပၤသ့ၣ်တဖၣ် လၢပထံၣ်ဘၣ်အီၤန့ၣ် မ့ၢ်ပှၤသ့ၣ်တဖၣ် လၢအတၢ်မ့ၢ်တၢ်သ့ၣ်တဖၣ်ဘၣ်တၢ်ကွဲးဖျါနီၤလီၤ. ဘၣ်ဆၣ်လီၤလီၤဆီဆီ လၢစီၤပၤအူစံယၤတဂၤန့ၣ် ပထံၣ်ဘၣ်အဝဲဒၣ်ဘှီထီၣ်ဝဲဒၣ် တၢ်ဃံတၢ်လၤလၢကစၢၢ်သ့ၣ်တဖၣ်အကဆူး, ခူၣ်ဝဲဒၣ်ထံသ့ၣ်တဖၣ်, တကးဒံးဘၣ်အဝဲဒၣ်အိၣ်ဒီးသုးမုၢ်သံၣ်ဘိသ့ၣ်တဖၣ်မး စလဲးတဲး, ဒီးတကးဒံးဘၣ်လၢအဝဲအသုးဖိသ့ၣ်တဖၣ်အကျါန့ၣ် တၢ်လီၤဆီလၢပထံၣ်ဘၣ်အီၤန့ၣ် ပကထံၣ်ဘၣ်ဝဲဒၣ် တ့ဝ့ၢ်ယရူၤၡလ့ၣ်အပူၤလၢနီၢ်ခးတၢ်ဖးဒိၣ် တၢ်စုကဝဲၤဖးဒိၣ်သ့ၣ်တဖၣ် အဝဲဒၣ်တ့ဝဲဒၣ်, ဒီးပထံၣ်ဘၣ်ဝဲဒၣ် အဝဲအိၣ်ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်, အိၣ်ဒီး မိုးမျှော်စင် တၢၣ်ထီၣ်ထီသ့ၣ်တဖၣ်, ဒီးတကးဒံးဘၣ် အဝဲကဝီၤဃာ်ဒၣ်ဝ့ၢ်ခိၣ်ဒူ ဒီးပှၤလၢအခီၣ်ဃာ်ဒၣ် အဝဲအဝ့ၢ်လၢပှၤခးပျၢ်သ့ၣ်တဖၣ် ဒီးပာ်ဝဲဒၣ်လၢၢ်ဖးဒိၣ်သ့ၣ်တဖၣ်လၢဒုၣ်ဒါမ့ၢ်အီၤ ခီပညီန့ၣ် အဝဲဒၣ်အစိၤဆၢကတီၢ်န့ၣ် ပမ့ၢ်တဲဝဲဒၣ် မ့ၢ်ပှၤတဂၤလၢအသူၣ်ထီၣ်ဝဲဒၣ်အဝ့ၢ်န့ၣ်အိၣ်ကျၢၤကျၢၤ, အိၣ်ဒီးတၢ်ဘံၣ်တၢ်ဘၢ, အိၣ်ဒီးပှၤပၢၤဝ့ၢ်ပှၤခိးဝ့ၢ်, အိၣ်ဒီးသုးဖိသ့ၣ်တဖၣ် လီၤဆီဒၣ်တၢ်န့ၣ် ပမ့ၢ်ကွၢ်လီၤလီၤဆီဆီတခါန့ၣ် ပ ပှၤမိၢ်ဖိသ့ၣ်တဖၣ်ဘၣ်ဟ့ၣ်အီၤလၢသွဲ, ဒီးအဝဲဒၣ်အဂံၢ်အဘါဆူၣ်ဆူၣ်ကလဲာ်န့ၣ်လီၤ. ဘၣ်ဆၣ်ပှၤတဂၤအံၤန့ၣ် တၢ်တၢတခါလၢပတထံၣ်ဘၣ်လၢစီၤအူစံယၤအတၢ်အိၣ်မူပူၤန့ၣ်, အဝဲတသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်ဘၣ်. တၢ်ဂ့ၢ်တၢတခါ, အဝဲတသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်ဘၣ်. အဃိန့ၣ် တသ့ၣ်ညါစံးဘျုးက့ၤကစၢ်ယွၤဘၣ်. မ့ၢ်ပှၤတဂၤလၢကဲထီၣ်စီၤပၤအသးစၢ် စၢ်ဖိလီၤ. ပှၤ 16 နံၣ်တဂၤန့ၣ် နကဲစီၤပၤကသ့ဧါန့ၣ်, ဘၣ်ဆၣ်ပထံၣ်ဘၣ်ဝဲဒၣ် ခီဖျိလၢစီၤစကၤရယၤလၢအလဲၤတၢ်ဒီးကစၢ်ယွၤန့ၣ်, အဝဲဒၣ်ထုးစုနဲၣ်ကျဲအီၤအဃိဒီး, မ့ၢ်ပှၤတဂၤလၢယွၤဒုးဒိၣ်ထီၣ်ဖဲအဆၢဖိ 5 န့ၣ်တဲလဲၣ်, ယွၤဒုးဘီၣ်ထီၣ်ညီထီၣ်အီၤဆူၣ်ဆူၣ်ကလဲာ်ဖဲအဃုယွၤန့ၣ်လီၤ. ဘၣ်ဆၣ်တမ့ၢ်လၢအဝဲအမုၢ်နံၤအဆၢကတီၢ်ဘၣ်. လံာ်စီဆှံတဲဒၣ်ဒ်လဲၣ်, လၢစီၤစကၤရယၤအမုၢ်နံၤအဆၢကတီၢ်န့ၣ်လီၤ. အဃိတနံၤအံၤဒုးသ့ၣ်နီၣ်ထီၣ်က့ၤပှၤ, ပဝဲအီၤ ပတၢ်အိၣ်မူ မ့ၢ်ပှၤထံၣ်န့ၢ်ပှၤ လၢတၢ်စံးဘျုးတၢ်သ့ၣ်ညါတၢ်ဘျုးတၢ်ဖှိၣ်ကစီဒီဧါ. မနၤကဲပမုၢ်ဂၤတဂၤ အဝဲဒၣ်ရှဲဝဲဒၣ်တၢ်ဂ့ၢ်လၢယိာ်တခါ, ပယီၤပှၤဂဲၤဒိတဂၤလီၤ. အဝဲဒၣ်တမ့ၢ်ခရံာ်ဖိဘၣ်, တဲဝဲဒၣ်သးလဲၤလၢ ဆၣ်သး အဘၣ်ခီသဝီတခါန့ၣ်, တၢ်ဖံးအီၣ်မၤအီၣ်ဃါခီ, တၢ်တဘၣ်လီၢ်ဘၣ်စးနီတမံၤ, ဘၣ်ဆၣ်သးလဲၤထံၣ်ဝဲဒၣ်သဝီတခါန့ၣ်, ပှၤအဂၤဒ်တဲဒၣ်စံးထီၣ်ပတြၢၤကစၢ်ယွၤလီၤ. ဘၣ်ဆၣ်သးဒ်သးစံးထီၣ်ပတြၢၤပှၤခရံာ်ဖိ, တမ့ၢ်ပှၤခရံာ်ဖိဘၣ်ဒီး, သးစံးထီၣ်ပတြၢၤပှၤခရံာ်ဖိသ့ၣ်တဖၣ်ဒိၣ်မး. တၢ်ဖံးအီၣ်မၤအီၣ်တၢ်မနုၤမးဒိၣ်, နာ်က့အသဝီတခါန့ၣ် နလဲၤနုာ်ဘျီ ကဆှဲကဆှီ လီၤကမၢကမၣ် အဝဲသ့ၣ်အဝ့ၢ်ငွေတၢ်မနုၤမးဒိၣ်, အိၣ်ဒီးဟးယီၤအီၣ်မံသွ့ န့ၣ်ဒီးန့ၢ်စါကိးဂၤန့ၣ်လီၤ. ဘၣ်ဆၣ်အတၢ်ဘါယွၤဆိန့ၣ် လီၤကမၢကမၣ်ဖးဒိၣ်ကံ, သးထံၣ်လီၤသးကမၢကမၣ်ဒီး အိၣ်ဘှံးနံၤတမၤတၢ်နီတဂၤ, အိၣ်ဘှံးနံၤတမၤတၢ်နီတဂၤဒီး ဘီဒီးဘါကၠိဖးဒိၣ်တကးဒံးဘၣ်, တၢ်တဖုအံၤန့ၣ် လီၤကမၢကမၣ်, တနီၤနီၤန့ၣ် အီၣ်ဘၣ်လၢဂီၤမၤလၢဟါ အီၣ်လၢဂီၤမၤလၢဂီၤအီၣ်လၢဟါလီၤ. ဘၣ်ဆၣ်သးကမၢကမၣ်ဒီးသးစံးဘျုးဘၣ်ပှၤခရံာ်ဖိသ့ၣ်တဖၣ်ဒိၣ်မး, လၢအဝဲသ့ၣ် အိၣ်ဒီးလုၢ်လၢ်သကဲးပဝး လၢအမ့ၢ်ပှၤသ့ၣ်တဖၣ်လၢ သ့ၣ်ညါစံးဘျုးက့ၤကစၢ်ယွၤ, ဒီးမၤလၤကပီၤကစၢ်ယွၤလီၤ. ပှၤတွဲထံၣ်အီၤနၤဧၢ. အဃိန့ၣ် တနံၤညါအံၤ ပဝဲလၢအမ့ၢ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လီၤဆီဒၣ်တၢ် တုၤပှၤကိးဒီးအဲၣ်လီၤလး မ့ၢ်ပှၤတွဲထံၣ်ဃီဒီးတၢ်မနုၤလဲၣ်. တုၤပှၤကိးဒီးဝဲဒၣ်သရၣ်စၣ်စံလိ ဒီးပှၤတွဲထံၣ်ပှၤဒီးတၢ်မနုၤလဲၣ်, မ့ၢ်တၢ်လၢအရေးကြီး ဒိၣ်မးန့ၣ်လီၤ. အဃိန့ၣ် တနံၤညါအံၤ မ့မ့ၢ် စီၤပၤအူစံယၤဒုး ပတထံၣ်န့ၣ် မၤတၢ်စံးဘျုး တၢ်သ့ၣ်ညါက့ၤတၢ်ဘျုးတၢ်ဖှိၣ်နီတဘျီလၢအတၢ်အိၣ်မူပူၤဘၣ်. သရၣ် mission သရၣ်ဖးဒိၣ်တဂၤ, mission သရၣ်ဖးဒိၣ်တဂၤန့ၣ် အဝဲဒၣ် အစိၤဆၢကတီၢ်န့ၣ် အဝဲဒၣ်မ့ၢ်ပှၤတဂၤလၢဟးဒီးကသ့ၣ်တဒု, ဒီးလၢအဝဲဒၣ်အထၢၣ်ပူၤန့ၣ်အိၣ်လံာ်စီဆှံတဘ့ၣ်, အိၣ်စ့ၢ်ကီးဒီးမ့ၣ်အူဒၢတဖျၢၣ်, ဒီးအိၣ်စ့ၢ်ကီးဒီးစီၤပၤကီၢ်တဘ့ၣ်လၢအတၢၢ်ဝဲဒၣ်လၢတၢ်လီၢ်ခံ, အဝဲဒၣ် လဲၤဖဲလဲၣ်ဖဲလဲၣ်န့ၣ် ဒွဲၣ်ဒီးအမ့ၣ်အူဒၢ, ဒီးစၢဃာ်ကသ့ၣ်လၢဟံၣ်ခီၣ်ထံး, ဒီးဖးဒီးလံာ်စီဆှံ, ဂီၤခီ, အဝဲဒၣ်အစိၤဆၢကတီၢ်နၣ်ရံၣ်တအိၣ်ဘၣ်, စီၤပၤကီၢ်မ့ၢ်အိၣ်ဒီးဂဲၤဆၢထၢၣ်, ဒီးရ့လိာ်သးဒီးကစၢ်ယွၤလီၤ. ဘၣ်ဆၣ်လဲၤဝဲဒၣ်လၢသဝီတဖျၢၣ်အပူၤန့ၣ်, လဲၤဝဲဒၣ်လၢသဝီတဖျၢၣ်အပူၤန့ၣ်, အဝဲဒၣ် ပှၤတဒုနုာ်အီၤလၢသဝီပူၤ, ဒီးအဝဲလဲၤအိၣ်လၢသဝီအချၢလီၤ. လဲၤအိၣ်လၢသဝီအချၢဒၣ် နအိၣ်လၢသဝီအချၢဒ်တၢ်ဘံၣ်တၢ်ဘၢဘၣ်အိၣ်, ဖဲန့ၣ်ဘၣ်လဲၤထီၣ်လၢသ့ၣ်ဖးဒိၣ်တခိၣ်ခံ အဝဲဆိကမိၣ်တမ့ၢ်ဘၣ် တနံၤညါအံၤ တၢ်မၤအသးဒ်လဲၣ်. တၢ်အိၣ်မူဒ်တကြၢးစံးဘျုးကစၢ်ယွၤဘၣ် အဂ့ၢ်လၢအဆ့မးတပျ့ၤန့ၣ်, ဖဲန့ၣ်အဝဲထီၣ်လၢသ့ၣ်ဖးဒိၣ်တခိၣ်ခံဘျီန့ၣ်, အဝဲဒၣ်စၢဃာ်ကသ့ၣ်လၢသ့ၣ်ခီၣ်ထံး, ဒီးအဝဲဒၣ်ပာ်ထီၣ်စီၤပၤကိာ်လၢတၢ်ဖီခိၣ်လၢစီၤပၤကီၢ်ယူာ်ထီၣ်သ့လီၤ. ဒီးအဝဲဒၣ်ဒွဲၣ်ထီၣ်မ့ၣ်အူဒၢသးကဖးလံာ် သးကဖးလံာ်ဘျီန့ၣ်, ထံၣ်ဝဲဒၣ်လၢအကသ့ၣ်တဒုကိးနၤဧၢ, ကသ့ၣ်တဒုကိးလီၤ ထံၣ်ဝဲဒၣ်ခ့ဘှ့တဒု, ဟဲထဲကွံာ်အကသ့ၣ်တဒု, ဒီးအဝဲဒၣ်တဲကစၢ်ယွၤဧၢ, မ့ၢ်တနၤညါအံၤတၢ်ဒ်လဲၣ်, လၢသဝီပူၤဒီးပှၤတတူၢ်လိာ်ယၤ, ယဘၣ်ဟဲမံလၢပှၢ်အသရံး, ဒီးကသ့ၣ်လၢကဆှၢယၤတဒုန့ၣ် ခ့ဘှ့အီၣ်ဝံၤ ဒီးတကးဒံးဘၣ်အိၣ်တတီၤဖိလီၤ. ထံၣ်ဝဲဒၣ်အစီၤပၤကိးဘ့ၣ်တပျုာ်ဒံးဖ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 း တၢ်ဖိညီဒုးဟဲဒီးစီၤကွံာ်ဒီး ဒီးအဝဲဒၣ်ဒွးတၢ်ကီဒိၣ်မး အိၣ်ဒ်လဲၣ်ဒ်လဲၣ် ယကဖးကစၢ်ကလုၢ်ကထါ, ဒွဲၣ်ထီၣ်ဒၣ်မ့ၣ်အူဒၢဘျးလၢသ့ၣ်ခံကလံၤမုၢ်ဟဲ မံတဝဲလီၤတဲာ်သ့ၣ်ဖး, ဖဲန့ၣ်ဘျီန့ၣ် အဝဲဒၣ်ဆိကမိၣ်တၢ်ကီ ကစၢ်ယွၤဧၢ, တၢ်တခါဒ်လဲၣ်, ဖဲန့ၣ်န့ၣ် နၢ်ဟူဝဲကျိသီၣ်နၤ, နၢ်ဟူဝဲကျိသီၣ် နၢ်ဟူဝဲဒၣ်တၢ်ကိးကလူကိးကလီဒီး အဝဲအိၣ်လၢသဝီချၢန့ၣ်, အိၣ်လၢသ့ၣ်ခံစိၤကွၢ်လီၤတၢ်မနုၤမးသး တမျၢ်တဖုန့ၣ် ဟဲနုာ်လၢသဝီတဖျၢၣ်အပူၤ, ကယဲၢ်မ့ၢ်ပှၤအသးသမူန့ၣ် ခးသံခဲလၢာ်ခဲဆ့, ဒွဲၣ်ကွံာ်သဝီစီၣ်ကွံာ်တၢ်ခဲလၢာ်, ဖဲန့ၣ်မး အဝဲသ့ၣ်ညါဝဲဒၣ်ကစၢ်ယွၤ, အီ, တၢ်အံၤတၢ်ကျိသီၣ်ထဲဒ်ယကသ့ၣ်ကကိးလီၤ. ယကသ့ၣ်မ့ၢ်ကိးဒံးမး, ပှၤတဖုကတဲအီၤ ပှၤအိၣ်ဒံးလၢန့ၣ်တဂၤဒံး, ဒီးတကးဒံးဘၣ်, မ့ၢ်ထံၣ်ဘၣ်ဖုယမ့ၣ်အူဒၢကဲၤမး အဝဲသ့ၣ်ကတဲအ့ တၢ်ကပီၤအိၣ်လၢန့ၣ်တဂၤဒံး, အဃိန့ၣ် ကစၢ်ယွၤမၤတၢ် မ့ၢ်စီၤပၤကိးတဘ့ၣ်မ့ၢ်အိၣ်အိၣ်ဒံး, ကသ့ၣ်ညါဝဲလံပှၤအိၣ်တဂၤဒံး, အဃိန့ၣ် ကစၢ်ယွၤမၤဆိတၢ်န့ၣ်လီၤ. အဃိတနံၤအံၤ တၢ်အိၣ်မူလၢအမ့ၢ်ပှၤစူၢ်က့ၤနာ်က့ၤတၢ်, တုၤပှၤကိးဒၣ်ပှၤစူၢ်က့ၤနာ်က့ၤတၢ် ပှၤခရံာ်ဖိန့ၣ် လၢလံာ်စီဆှံပူၤအိၣ်ဒၣ်သၢဘျီလီၤ. တၢ အဝဲသ့ၣ်ပာ်ဖှိၣ်သး, သိၣ်က့ၤသီက့ၤတၢ်, တၢ ခံန့ၣ် အဝဲသ့ၣ်မ့ၢ်ပှၤလၢစံၣ်တဲၤတဲလီၤတၢ်, ဒီးတမဲာ်ဆှးလၢတၢ်စံးထီၣ်ပတြၢၤဘၣ်အသိးန့ၣ်, တနံၤညါအံၤ ကစၢ်ယွၤ ဖဲကစၢ်ခရံာ်အိၣ်လၢဟီၣ်ခိၣ်ချၢအခါန့ၣ်, လူၤကၣ်အဆၢဒိၣ် 17, ဖဲန့ၣ်ပကထံၣ်ဘၣ်တၢ်ဂ့ၢ်တခါ, အအံၤပနၢ်ဟူဒၣ်ပိာ်မၢၤ, ဘၣ်ဆၣ်တနံၤအံၤမ်ပကဘၣ်မၤအီၤပိာ်မၢၤတခါ လၢပတၢ်အိၣ်မူပူၤန့ၣ်လီၤ. 17အဆၢဖိ, ဖဲန့ၣ်ပကထံၣ်ဘၣ်ဝဲဒၣ်, 17အဆၢဖိ1တုၤလၢ9ဖဲန့ၣ်န့ၣ်, ဘၣ်ဃးဒီး ကစၢ်ခရံာ်တဲဝဲဒၣ် လၢတၢ်ဂ့ၢ်တခါလၢဘၣ်ဃးဒီး ပှၤဘၣ်တၢ်ဆါအၢ 30ဂၤ လၢကစၢ်ယွၤမၤဘျါက့ၤအီၤန့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် တၢ်ဂ့ၢ်ဖျါသးတုၤလၢ19ဖဲန့ၣ် ပကထံၣ်ဘၣ်ဝဲဒၣ် ဖဲန့ၣ် အဝဲသ့ၣ်တဖၣ် တၢ်မၤအသးလၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်အဝဲဒၣ်မၤဘျါက့ၤဒၣ် ပှၤဘၣ်တၢ်ဆါအၢ, ပှၤဘၣ်တၢ်ဆါအၢသ့ၣ်တဖၣ်အံၤန့ၣ် အဝဲဒၣ် မၤဘျါက့ၤဝဲဒၣ်, ဒီးပထံၣ်ဘၣ်ဝဲဒၣ်လၢ အဝဲတၢ်ကတိၤဖိတထံၣ်လၢတဲဝဲဒၣ်ဒ်လဲၣ်. အဝဲဒၣ်တဲဒၣ်တၢ်ကတိၤတထံၣ် လဲၤဒုးနဲၣ်သုသး လၢပှၤလုၢ်တၢ်အဒိၣ်တက့ၢ်. အဂ့ၢ်ဒ်လဲၣ် ဆၢကတီၢ်ဖဲန့ၣ်န့ၣ် အဝဲသ့ၣ်တဖၣ်အဂီၢ်န့ၣ် တၢ်ကီတၢ်ခဲက့ၤန့ၣ်လၢဝ့ၢ်ပူၤလီၤ. ခဲက့ၤန့ၣ်လၢဝ့ၢ်ပူၤန့ၣ် မ့ၢ်တၢ်အကီကတၢၢ်လီၤ. ဘၣ်ဆၣ်ဖဲကစၢ်ခရံာ်တဲအီၤန့ၣ် အဝဲသ့ၣ်တဖၣ် ပိာ်ထီၣ်အခံ အဂၤ 10, ဒီးအဝဲသ့ၣ်တဖၣ် ဟဲက့ၤဝဲဒၣ် လၢကစၢ်ခရံာ်အတၢ်ကတိၤအဃိလီၤ. ပှၤမ့ၢ်ထံၣ်အီၤ ပှၤကမၤသံအီၤ အဃိသတး အဝဲသ့ၣ်ဟဲက့ၤပိာ်ပိာ်တ့ၢ်တ့ၢ်တဘူၣ်ဘၣ် ကဘၣ်ဟးဝဲဒၣ် လၢဝ့ၢ်အသရ့ဖိသရ့ဖိ ဒ်သိးပှၤသုတထံၣ်အီၤလၢကတုၤလၢပှၤလုၢ်တၢ်အဒိၣ်လီၤ. ဘၣ်ဆၣ်ကစၢ်လၢအမၢတၢ်န့ၣ် သ့ၣ်ညါဝဲဒၣ် ပှၤအဂၤ 10အံၤ ဟဲက့ၤထံၣ်ဒီးပှၤလုၢ်တၢ်အဒိၣ်ဒ်လဲၣ်မးတန့ၢ်အခွဲးဘၣ်. အဃိလံာ်စီဆှံတဲဝဲဒၣ်ဒ်လဲၣ်န့ၣ်, ဖဲအလဲၤဝဲအဖၢမုၢ်ဒီး, ဖဲအလဲၤဝဲအဖၢမုၢ်ဒီး အဝဲသ့ၣ်ကဆှီထီၣ်န့ၣ်လီၤ. အဃိတနံၤအံၤ ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လံာ်စီဆှံတဲဝဲဒၣ် ယသးဧၢ စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤ စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ထါစံးထီၣ်ပတြၢၤပူၤပာ်ဖျါဒ်လဲၣ်, ပှၤလၢအမၤဘူၣ်တၢ်စံးထီၣ်ပတြၢၤန့ၣ် မ့ၢ်မၤတၢ်ဘၣ်ကစၢ်ယွၤအသးလီၤ. ဒီးတကးဒံးဘၣ် ပကထံၣ်ဘၣ်စ့ၢ်ကီးဝဲဒၣ် လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤယွၤတက့ၢ်. တနံၤအံၤလံာ်စီဆှံအိၣ်ဝဲဒၣ်လီၤ. ပှၤလၢအစးထီၣ်မူထွဲဝဲဒၣ် ပကထံၣ်ဘၣ်စီၤယဟိၤၡဖး စးထီၣ်အုၣ်တၢ်ဒ်ယွၤနဲၣ်အီၤကျဲအသိးဒီး စးထီၣ်အုၣ်တၢ်, ဒီးပကထံၣ်ဘၣ်လၢတၢ်မနုၤလဲၣ်, ဒုၣ်ဒါသ့ၣ်တဖၣ် အမဲာ်ကမၣ်ထီၣ်အသးဒီး ကျီသံလီၤအသးလီၤ. အဃိတနံၤအံၤ နစးထီၣ်အုၣ်တၢ်လံဧါ, နစးထီၣ်စံးထီၣ်ပတြၢၤကစၢ်ယွၤလံဧါ. ပှၤမၤကွၢ်ဝဲဒၣ် Niagara Falls အထံလီၢ်အထံန့ၣ် တဲဝဲဒၣ် လီၤပလိာ်ဒီးအသးဒီး guitar အခံယံၤ, အခီပညီန့ၣ် ထံလၢအလီၤတၢ်လဲာ်အိၣ်ဒီးအကံ, ကလံၤထိၣ်ဖိသ့ၣ်တဖၣ်ပှ့ၤဝဲဒၣ်ဒီးစံးထီၣ်ပတြၢၤကစၢ်ယွၤလံ. ပဝဲပှၤစူၢ်က့ၤနာ်က့ၤသ့ၣ်တဖၣ် တနံၤညါအံၤ ယွၤဒုးဖုသံနီၣ်ထီၣ်ပှၤ လၢပဝဲသ့ၣ်တဖၣ် ပကမူအဂီၢ်န့ၣ် တနံၤညါအံၤမ့ၢ်ပစံးထီၣ်ပတြၢၤကစၢ်ယွၤဝံၤလံဧါ. တုၤတၢ်စံးထီၣ်ပတြၢၤစးထီၣ်အသးလံန့ၣ် စီၤပီလူးဒီးစီၤစံလၤ အခြေအနေတဂ့ၤဘၣ်, တအီၣ်ဘၣ်မ့ၤဘၣ်, တၢ်တီၢ်အီၤဘၣ်အိၣ်လၢဃိာ်ပူၤ, တၢ်စၢဃာ်စုကဝဲၤပအိၣ်သဘျ့လီၤ. ဘၣ်ဆၣ်အဝဲသ့ၣ်အိၣ်လၢဃိာ်ပူၤဘၣ်ဆၣ်, ခီဖျိလၢစံးထီၣ်ပတြၢၤကစၢ်ယွၤ, ပထံၣ်ဘၣ်ဒၣ်လၢတမ့ၢ် ဃိာ်တြဲၤအိးထီၣ်အသးန့ၣ်လီၤ. ပဝဲတနီၤနီၤ ပခိၣ်လၢဃိာ်တြဲၤအိးထီၣ်မး ပကစံးဘျုးယွၤန့ၣ်လီၤ. ပခိၣ်လၢ အခြေအနေမ့ၢ်ဂ့ၤမး ပကစံးထီၣ်ပတြၢၤကစၢ်ယွၤန့ၣ်လီၤ. အဃိန့ၣ် လံာ်စီဆှံသိၣ်လိပှၤဒ်လဲၣ်, နီၢ်ချၢၣ်ဒၢမ့ၢ်တဆိးဘၣ်ဆၣ်, သ့ၣ်စးယၤသးမ့ၢ်တအိၣ်ဘၣ်ဆၣ်, တၢ်မနုၤမးမ့ၢ်တအိၣ် ယကသူၣ်ပိၢ်သးဝး. အခီပညီန့ၣ် တနံၤအံၤတၢ်အိၣ်သးဒ်လဲၣ်ဂ့ၤဒ်လဲၣ် ပဝဲပှၤစူၢ်က့ၤနာ်က့ၤတၢ်န့ၣ် ပကဘၣ်မ့ၢ်ဖိသ့ၣ်တဖၣ်လၢသ့ၣ်ညါက့ၤကစၢ်အဘျုးအဖှိၣ် လၢအမၤပှၤဒိၣ်ဒိၣ်ကလဲာ်လီၤ. ပတံၤသရၣ်ဒိၣ်စိမံၤတဲဝဲဒၣ်တဘျီတဘျီ, တၢ်လဲၤဝဲဒၣ်လၢပှၤသူဖံးသ့ၣ်တဖၣ်အအိၣ်န့ၣ် ဘၣ်မနုၤအဃိကစၢ်ယွၤပာ်ထီၣ်ထီအဝဲသ့ၣ်လဲၣ်. အဝဲသ့ၣ်တဖၣ်တချုးဘါယွၤန့ၣ် သးဝံၣ်စံးထီၣ်ပတြၢၤကစၢ်ယွၤ 3 နၣ်ရံၣ်, အဝဲသ့ၣ်တဆ့ၣ်နီၤနီတဂၤ, ပှၤဆၢထၢၣ်ဆ့ၣ်နီၤန့ၣ်အိၣ်ဒၣ်သးတဂၤလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပကစံးထီၣ်ပတြၢၤကစၢ်ယွၤ သုတမ့ၢ်လၢပသးအနံၣ်လါအဃိတဂ့ၤ, သးပှၢ်လံ သးအဲၣ်စံးထီၣ်ပတြၢၤကစၢ် သုတမ့ၢ်တဂ့ၤ, မ့ၢ်ပှၤသ့ၣ်တဖၣ်လၢစံးထီၣ်ပတြၢၤကစၢ်ယွၤ, မၤလၤကပီၤက့ၤကစၢ်ယွၤလၢတၢ်စံးထီၣ်ပတြၢၤ, တုၤစီၤပၤယဟိၤၡဖးစးထီၣ်စံးထီၣ်ပတြၢၤကစၢ်ယွၤဒီး ပထံၣ်ဘၣ်လၢတၢ်လီၤဆီမၤအသးလီၤ. အဃိန့ၣ် တနံၤအံၤတၢ်လၢအသီၣ်တုၤလၢကစၢ်ယွၤအအိၣ်န့ၣ် မ့မ့ၢ်တၢ်ဃုကစွါ, မ့မ့ၢ်တၢ်ပာ်ဒံးပာ်ကမၣ်ဒ် တမ့ၢ်တၢ်လၢအမၤမုာ်ကစၢ်ယွၤအသးဘၣ်. မ့မ့ၢ်တၢ်စံးထီၣ်ပတြၢၤကစၢ်ယွၤတခါဒုး မ့ၢ်တၢ်လၢအဂ့ၤဝဲဒၣ်ဒိၣ်မးလီၤ. အက့ယဒိၣ်တၢ်တဂ့ၤဘၣ်. နာ်က့နမ့ၢ်တဲ သရၣ်နၤတဂၤနဒိၣ်တၢ်တဂ့ၤဘၣ် ယတကဲဘၣ်. ပှၤမ့ၢ်တဲသရၣ်ဧၢ ပကွၢ်နၤဘၣ်လီၤဘၣ်စးအဆင်ပြေ အဃိပှၤကညီနာ်က့ဘၣ်မလဲၣ်, ကဲဝဲတၢ်စံးထီၣ်ပတြၢၤကစၢ်, တၢ်စံးထီၣ်ပတြၢၤန့ၣ်လီၤ. အဃိန့ၣ် ကစၢ်ခရံာ်ဖဲပှၤအဂၤခွံဂၤဒ်န့ၣ် လၢတၢ်ဂ့ၢ်အါမံၤဃီဟဲက့ၤတတုၤဘၣ်. ဘၣ်ဆၣ်အရ့ဒိၣ်လၢပှၤတဂၤန့ၣ်လီၤ. အရ့ဒိၣ်လၢပှၤတဂၤန့ၣ် အဝဲဒၣ်ဟဲက့ၤ ဒီးသ့ၣ်ညါလၢဘျါက့ၤဘျီန့ၣ် အဝဲဒၣ်ဟဲက့ၤလၢကစၢ်အအိၣ်. ဖဲန့ၣ်တၢ်လၢပမၤန့ၢ်တၢ်လၢကစၢ်ယွၤအအိၣ်အသီတခါန့ၣ်မ့ၢ်တၢ်မနုၤလဲၣ်. တဲဒၣ် အဝဲဒၣ်ဟဲက့ၤဒီးစံးထီၣ်ပတြၢၤကစၢ်ယွၤဘျီန့ၣ် အဝဲဒိးန့ၢ်ဝဲဒၣ် double blessing တဲဝဲဒၣ် ပှၤဂၤခွံဂၤအီၤ, အဝဲဒ်ကတဲဒၣ်ယတသ့ၣ်ညါ, တၢ်ကသ့ၣ်ညါလီၤသး မ့ၢ်တသ့ၣ်ညါဒီးအအိၣ်တၢ်ဆိးတၢ်လီၢ်န့ၣ်, ဖဲန့ၣ်တဲဒၣ် အဝဲဒ်တဲတဲဝဲဒီးပှၤဂၤခံဂၤအဂ့ၢ်ဘၣ်. ဘၣ်ဆၣ်ဖဲအဝဲလၢဟဲက့ၤစံးထီၣ်ပတြၢၤကစၢ်ယွၤန့ၣ် ကစၢ်ယွၤတဲအီၤဒ်လဲၣ်, ဖိဒဲး နတၢ်ဒဲးဘးသ့ၣ်တဖၣ်ဘၣ်တၢ်ပျၢ်ကွံာ်အီၤလံ. အဃိန့ၣ် တနံၤညါအံၤ အဝဲဒၣ်ဒိးန့ၢ်စ့ၢ်ကီးဒၣ် ကစၢ်ယွၤပျၢ်ကွံာ် အတၢ်ဂံၢ်စၢ်ဘါစၢ်ခဲလၢာ် တမ့ၢ်ထဲတၢ်ဆူးတၢ်ဆါယွၤမၤဘျါကွံာ်ဝဲ သးသမူတၢ်ဂၢၢ်တၢ်ကျၢၤအဂီၢ်စ့ၢ်ကီး အဝဲဒၣ်ဒိးန့ၢ်ဝဲဒၣ်, ဖဲန့ၣ်န့ၣ် ပထံၣ်ဘၣ်ဝဲဒၣ် လၢလံာ်စီဆှံပူၤန့ၣ်တဲဒၣ်မနုၤလဲၣ်, ဒီးစံးဘၣ်အီၤ, ဂဲၤဆၢထၢၣ် ဒီးက့ၤကၣ်နဲနတၢ်နာ်, အုၣ်က့ၤခီၣ်က့ၤနၤလံ. မ့မ့ၢ်ပှၤအဂၤအဂီၢ်ဒုတသ့ၣ်ညါ မ့မ့ၢ်အဝဲအဂီၢ်ဒုး တၢ်အုၣ်က့ၤခီၣ်က့ၤ လၢအဂီၢ်အိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. အဃိန့ၣ် တနံၤညါအံၤ ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ် စီၤပၤအူစံယၤ မ့ၢ်စီၤပၤတဂၤလီၤ. ဘၣ်ဆၣ်ပတထံၣ်ဘၣ် တၢ်သ့ၣ်ညါစံးဘျုးက့ၤလၢအတၢ်အိၣ်မူပူၤဘၣ်. ပမ့ၢ်ပဝဲသ့ၣ်တဖၣ် မ်ပှၤကတွဲထံၣ်ပှၤ ဒီးတၢ်စံးထီၣ်ပတြၢၤကစၢ်ယွၤလၢပတၢ်အိၣ်မူပူၤန့ၣ်တက့ၢ်. တၢ်ဂ့ၢ်ခံထံၣ်တထံၣ် လၢပထံၣ်ဘၣ်အီၤဖဲန့ၣ် လၢပမၤလိန့ၢ်တၢ်လၢစီၤပၤအူစံယၤန့ၣ်, တၢ်လၢစီၤပၤအူစံယၤအတၢ်အိၣ်မူန့ၣ် တၢ်ဒိကနၣ်မၤထွဲတအိၣ်ဘၣ်. ပတထံၣ်ဘၣ်တၢ်ဒိကနၣ်မူထွဲခိၣ်နၢ်အကလုၢ်ဘၣ်. ဖဲန့ၣ်ပကထံၣ်ဘၣ်ဝဲဒၣ် တၢ်ဂ့ၢ်ခံခါတခါ, ဖဲန့ၣ် ဖဲပမ့ၢ်ကွၢ်ဖဲ 16 န့ၣ်, ဒီးတုၤအဆူၣ်ထီၣ်ဒီးအသးပာ်ထီၣ်ထီအသး, တုၤအတုၤလၢတၢ်ဟးဂီၤလီၤ. အဂ့ၢ်ဒ်အံၤ, မၤကမၣ်ယွၤအကစၢ်, ဒီးလဲၤနုာ်လၢယွၤအနုာ်ပူၤ, ဒ်သိးအကဆိးကဲတၢ်နၢမူလၢတၢ်လုၢ်လီၢ်ဆိးကဲနၢမူအဖီခိၣ်လီၤ. ဒီးပှၤလုၢ်တၢ်အဒိၣ်စီၤအစၤရယၤ လဲၤနုာ်ပိာ်အခံ, ဒီးပှၤအဆူၣ်ဖိ, ယွၤအပှၤလုၢ်တၢ်အဒိၣ် 80 အိၣ်ဒီးအီၤ, တြီစီၤပၤအူစံယၤဒီးစံးဘၣ်အီၤ, စီၤအူစံယၤဧၢ, တၢ်ဘၣ်ဃးဒီးနၤ လၢနကဆိးကဲတၢ်နၢမူလၢယွၤအဂီၢ်တမ့ၢ်ဘၣ်. မ့ၢ်အဘၣ်ဃးဒီးပှၤလုၢ်တၢ်အဒိၣ် စီၤအၤဟရိၣ်အဖိခွါတဖၣ် လၢတၢ်ပာ်စီဆှံအီၤ ဒ်သိးအကဆိးကဲထီၣ်တၢ်နၢမူလီၤ. ဒီးဟးထီၣ်ကွံာ်လၢတၢ်စီဆှံပူၤတက့ၢ်. အဂ့ၢ်ဒ်အံၤ, နမၤကမၣ်တၢ်လံ, တကဲထီၣ်ဘၣ်လၢနလၤနကပီၤလၢယွၤဘၣ်. ပကထံၣ်စီၤစကၤရံယၤအဖိခွါ တြီၤ, ဝံအဖိအဂၤ 80 တြီၤ, တမ့ၢ်ဘၣ်စီၤပၤဧၢ, တၢ်လၢတၢ်လုၢ်တၢ်န့ၣ် တဘၣ်ဃးဒီးစီၤပၤဘၣ်. မ့ၢ်ဒၣ်ပှၤလုၢ်တၢ်လၢကစၢ်ယွၤဃုထၢအီၤလီၤ. အဝဲအသးပာ်ထီၣ်ထီသး လံာ်စီဆှံတဲဒၣ် တၢ်လၢအဝဲစိာ်န့ၣ် မၤတၢ်တကဲထီၣ်တအိၣ်နီတခါ, အဃိတၢ်အထီကတၢၢ်အိၣ်ဒၣ်ပှၤလုၢ်တၢ်လၢကစၢ်ယွၤ, အဝဲဒၣ်လဲၤစိာ်ဒၣ်တၢ်လုၢ် လၢကလုၢ်တၢ်လၢကစၢ်ယွၤန့ၣ်လီၤ. ဖဲန့ၣ်န့ၣ် ပသ့ၣ်ညါဘၣ်ဒၣ်လၢတၢ်ဆါအၢဘၣ်အီၤ, တၢ်ဆါအၢဘၣ်အီၤဝါထီၣ်ဒီတဂၤဒီး ဖဲန့ၣ်ပှၤဟီထီၣ်ကွံာ်အီၤ လၢနီပူၤဒီး, အဃိန့ၣ် ပထံၣ်ဘၣ်ဝဲဒၣ် လၢတနံၤညါအံၤ တၢ်ဒိကနၣ်မူထွဲကစၢ်ယွၤအကလုၢ်, မ်ပှၤကထံၣ်ဘၣ်လၢပတၢ်အိၣ်မူပူၤန့ၣ်တက့ၢ်. အဂ့ၢ်ဒ်လဲၣ်, တနံၤညါအံၤ စီၤပၤအူစံယၤ အတၢ်အိၣ်မူန့ၣ် သိၣ်လိက့ၤပဝဲသ့ၣ်တဖၣ် လၢအဝဲဒၣ်တဒိကနၣ်မူထွဲဝဲဒၣ် ခိၣ်နၢ်သ့ၣ်တဖၣ်အကလုၢ်ဘၣ်, ဒီးတမူထွဲစ့ၢ်ကီးကစၢ်ယွၤအကလုၢ်ဘၣ်အဃိန့ၣ်, စီၤပၤလၢအဘၣ်တၢ်ဆါအၢန့ၣ် ပထံၣ်ဘၣ်အဝဲတဂၤ, ဒီးသံဒၣ်လဲာ် အဝဲဒၣ်တသံဘၣ်လၢစီၤပၤအနီပူၤဘၣ်. အဃိန့ၣ်တနံၤညါအံၤ တၢ်ဒိကနၣ်မူထွဲ မ်ပှၤကထံၣ်ဘၣ်ဝဲဒၣ်လၢတနံၤညါအံၤ ပှၤစူၢ်က့ၤနာ်က့ၤတၢ်အကျါလီၤလီၤဆီဆီ လၢပဝဲအိၣ်လၢကစၢ်အမဲာ်ညါသ့ၣ်တဖၣ်န့ၣ်တက့ၢ်. တၢ်လၢတၢ်ဒိကနၣ်ကစၢ်အကလုၢ်ကထါန့ၣ် မ့ၢ်ဝဲဒၣ်တၢ်တခါလၢကစၢ်ယွၤဟ့ၣ်အမးခၣ်ဆဲးဘူးဝဲဒၣ်န့ၣ်လီၤ. ပမ့ၢ်ကွၢ်ဒၣ်ဖဲ 1 မိၤၡ့ အဆၢဒိၣ် 26 န့ၣ် ပကထံၣ်ဘၣ်ဝဲဒၣ် စီၤအံၤစဲး အဝဲဒၣ်လဲၤတုၤဝဲဒၣ်တၢ်လီၢ်လၢတၢ်သၣ်ဝံၤလီၤဒိ လၢကိးဝဲဒၣ်လၢကၤရၤ, တၢ်လီၢ်တတီၤန့ၣ် 26 ဖဲန့ၣ် ပကထံၣ်ဘၣ်ဝဲဒၣ်, ဒီးတၢ်သၣ်ဝံၤလီၤဒိအိၣ်ထီၣ်, တၢ်ဖံးအီၣ်မၤအီၣ်တကဲထီၣ်လိၣ်ထီၣ်တၢ်ဘၣ်, ဒီးစီၤအံၤစဲး အဝဲဒၣ်လဲၤတုၤလၢတၢ်လီၢ်တတီၤန့ၣ်န့ၣ်လီၤ. ဖဲန့ၣ်ပှၤထံဖိကီၢ်ဖိသ့ၣ်တဖၣ် သုးလီၢ်သုးကျဲ လၢတၢ်အီကုၢ်အီပှဲၤအလီၢ်န့ၣ်လီၤ. ပကထံၣ်ဘၣ်ဝဲဒၣ် ပှၤတနီၤခီဆူအဲၤကူပတူး, တနီၤခီဝဲဒၣ်ဆူတၢ်ဘီၣ်တၢ်ညီအလီၢ်လီၤ. အဝဲစ့ၢ်ကီး တုၤပှၤခီဖျိနမိၢ်ခီနသးလီၤ. ဘၣ်ဆၣ်အဝဲဒၣ်သံကွၢ်ဝဲဒၣ်ကစၢ်ယွၤ, ဒီးကစၢ်ယွၤစံးအီၤဒ်လဲၣ်, ဖဲအဆၢဖိ 3 န့ၣ်, 1 မိၤၡ့ 26 အဆၢဖိ 3 န့ၣ်တဲလဲၣ်, အိၣ်လၢကီၢ်တဘ့ၣ်အံၤတက့ၢ်. ယကအိၣ်ဒီးနၤ, ဒီးယကဆိၣ်ဂ့ၤနၤလီၤ. တနံၤညါအံၤတၢ်လၢတၢ်ဆိၣ်ဂ့ၤန့ၣ် ဟဲဒၣ်လီၤလၢကစၢ်ယွၤအအိၣ်န့ၣ်လီၤ. တၢ်လၢတၢ်ဆိၣ်ဂ့ၤန့ၣ် ကစၢ်ယွၤဆိၣ်ဂ့ၤဝဲဒၣ်သ့န့ၣ်လီၤ. န့ၣ်တနံၤညါအံၤကစၢ်ယွၤအဲၣ်ဒိးတဲဝဲဒၣ် စီၤအံၤစဲးန့ၣ်လီၤ. အဃိတနံၤညါအံၤတၢ်ကမၤမဆါသးဒ်လဲၣ်, တၢ်အိၣ်သးကမ့ၢ်မဆါဒ်လဲၣ်, တနံၤညါအံၤပှၤလၢအဒိကနၣ်ကစၢ်ယွၤအကလုၢ်အဂီၢ်မး, ကစၢ်ယွၤအိၣ်ဒီးအမၤခၣ်ဆဲး လီၤတံၢ်လီၤဆဲးလီၤ. အဃိတနံၤညါအံၤပှၤလၢအပှ့ၤသိလ့ၣ်, ပှၤလၢအပှ့ၤဒၣ်ဟံၣ်ဟီၣ်ခိၣ်, ပှၤလၢအပှ့ၤတၢ် အဝဲသ့ၣ်ဘၣ်မၤဃာ်ဒၣ် guarantee လၢအမ့ၢ်ဒၣ်အမၤကၣ်န့ၣ်လီၤ. တုၤနအိၣ်ဒီးအမၤကၣ်လံန့ၣ် သိလ့ၣ်မ့ၢ်ဘၣ်ဒိ, မ့ၢ်ဟးဂီၤ နဆဲးလီၤဒၣ် phone လၢအဝဲသ့ၣ်အအိၣ်လီၤ. တလၢာ်စ့တလၢာ်တိၢ်နီတခါဘၣ်, တနီၤနီၤပာ်ဝဲတုၤလၢအသဲးအမၤကၣ် နမ့ၢ်သံန့ၣ်ဘၣ်မလဲၣ် နမါ ဒီးနဖိနလံၤသ့ၣ်တဖၣ် အဝဲသ့ၣ်ဒိးန့ၢ်က့ၤသ့န့ၣ်လီၤ. အဃိန့ၣ်ဟီၣ်ခိၣ်အမၤကၣ်တၢ်မးန့ၣ်, တနံၤညါအံၤ ပှၤနာ်န့ၣ် ဒီးပှၤအါဝဲဒၣ်အါဂၤလီၤ. ဒီးမ့ၢ်စဲဃဲ ဒ်သိးကၣ်နီၣ်လ့မ့ၣ်အူအီၣ်အခါန့ၣ် နကွၢ်တၢ်ပျီတၢ်မနုၤမးဒိၣ်လဲၣ်. ဘၣ်ဆၣ်နကွၢ် 2 လါ 3 လါန့ၣ် ဘီက့ၤအဝံၤရှဲဂ့ၤန့ၢ်ဒံးအလီၢ်ဒံး, လီၤသူၣ်ကလၢာ်ညါတကၠိညါနီၤ တဲတလၢာ်ဘၣ် ပအိၣ်ဃာ်လၢအမၤကၣ်န့ၣ်လီၤ. တနံၤညါအံၤ ပှၤလၢအဒိကနၣ်ကစၢ်အကလုၢ်ကထါအဂီၢ် ကစၢ်ယွၤအမၤကၣ်ဝဲဒၣ်တုၤဒၣ်လဲာ် ယဲၢ်မိၤၡ့ 28 န့ၣ်တဲလဲၣ်, နမ့ၢ်ဒိကနၣ်ယကလုၢ်, နမ့ၢ်တဃၣ်ဆူစုစ့ၣ်စုထွဲဘၣ်ဒီး, ယကဆိၣ်ဂ့ၤနၤလၢဝ့ၢ်ပူၤ, ယကဆိၣ်ဂ့ၤနၤလၢပှၢ်လၢ်ကျါ, တၢ်ဆိၣ်ဂ့ၤကချုးန့ၢ်နၤဒီးကဘၣ်နၤလီၤ. တၢ်ဆိၣ်ဂ့ၤဒီးမၤအိၣ်ခံမံၤ, တၢ်ဆိၣ်ဂ့ၤလၢဘၣ်နၤတခါ ကချုးန့ၢ်နၤတခါန့ၣ်လီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤမၤတီဝဲဒၣ်အကလုၢ်ဒီး ပှၤလၢအဒိကနၣ်အကလုၢ် မ့ၢ်ပှၤသုးလီၢ်သုးကျဲလၢအစံးပၠးတပၠးတဲတဘၣ်, မ့မ့ၢ်ပှၤလၢအဒိကနၣ်ကစၢ်အကလုၢ်တဂၤအဂီၢ်ဒီး ကစၢ်ယွၤအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲးန့ၣ် ပကထံၣ်ဘၣ်ဝဲဒၣ်, ဒီးလၢနံၣ်တနံၣ်န့ၣ် လၢကီၢ်တဘ့ၣ်အပူၤန့ၣ် 12 န့ၣ် တၢ်လၢနံၣ်တနံၣ်န့ၣ် ဒိးန့ၢ်တၢ်အါန့ၢ်အလီၢ်အဆး 100, ဒီးယွၤဆိၣ်ဂ့ၤအီၤလီၤ. တၢ်လၢနဒိးစဲးန့ၣ် န့ၢ်ဒၣ်အမါ 100 လီၤ. ဘၣ်ဆၣ်ယနၢ်ဟူဘူးသရၣ်ဒိၣ်ဘီဒံထူအဝဲဒၣ်ဖဲ တၢ်အိၣ်ဖှိၣ် အဝဲဟ့ၣ်ဂံၢ်ဘါတၢ်အိၣ်ဖှိၣ်တဘျီဖဲယပာ်စုခါန့ၣ် တဲဒၣ်သးဒိးစဲးဝဲဒၣ်လံာ်တၢ်သးခုကစီၣ်န့ၣ် သရၣ်ဒိၣ်စၢ်ကရံၣ်ဟ့ၣ်သး 102 မး, ဘျီတၢ်တဲသရၣ်ဝၤဟ့ၣ်လီၤ 100 န့ၣ် ဟ့ၣ်ဒံး 102 မးဘၣ်, တဲနမၤဂ့ၤန့ၢ်ဒံးသးဆိကမိၣ်ဒံး, အဃိန့ၣ်တနံၤအံၤသရၣ်ဒၣ်လဲာ်ဟ့ၣ် 102 မးမ့ၢ်သ့ဒ်တနံၤအံၤကစၢ်ယွၤဒံးဘၣ်မလဲၣ်, တဲဝဲဒၣ် more than 100%. အဃိန့ၣ်ကစၢ်ယွၤအမံၤန့ၣ် ပှၤယူဒၤဖိကိးလၢ El Shaddai, El Shaddai အခီပညီန့ၣ်တၢ်မနုၤလဲၣ်, more than enough, ကစၢ်ယွၤန့ၣ်ဟ့ၣ်တၢ်အါန့ၢ်ဒံးတၢ်လၢနဘါထုကဖၣ်န့ၣ်လီၤ. ပမ့ၢ်ကစၢ်ယွၤမ့ၢ်ဟ့ၣ်လီၤတၢ်ဒ်သိးပဘါထုကဖၣ်အတၢ်န့ၣ် တနံၤညါအံၤ ပတၢ်မူတမ့ၢ်ကဘၣ်လီၤဘၣ်စးထဲန့ၣ်, ဘၣ်ဆၣ်အဝဲဒၣ်ဟ့ၣ်တၢ်အါန့ၢ်ဒံး တၢ်လၢပဃ့န့ၣ်လီၤ. ဟ့ၣ်တၢ်ဂ့ၤန့ၢ်ဒံး တၢ်လၢပဆိကမိၣ်န့ၣ်လီၤ. အဃိသတးန့ၣ်တဲ ယွၤဆိၣ်ဂ့ၤအီၤအါန့ၢ်အဆး 100, ဒီးယွၤဆိၣ်ဂ့ၤအီၤဒီး ပှၤတဂၤအံၤဒိၣ်ထီၣ်ဒ်ယံာ်ဒ်ဒိၣ်ထီၣ် တုၤအဒိၣ်ထီၣ်ဒိၣ်မးလီၤ. တနံၤညါအံၤလၢကစၢ်ယွၤအဃိ ပကဒိၣ်ထီၣ်ဒံး လၢတၢ်ဘၣ်ဆိၣ်ဂ့ၤ လၢယွၤအဘျုးန့ၣ်လီၤ. အဃိန့ၣ် ပကထံၣ်ဘၣ်စီၤပၤအူစံယၤန့ၣ် အတၢ်လၢတၢ်ပှဲၤန့ၣ် ပဝဲဒၣ် 52 နံၣ်, ဒီးအိၣ် 18 နံၣ်, နမ့ၢ်ကွၢ်န့ၣ် ကအိၣ်ဝဲဒၣ်လၢ 60 70 အတၢ်, 60 ဘျဲၣ်ဘၣ်, လၢ 70 အတၢ်ဃၣ်ဃၣ်လီၤ. တၢ်ပၢဒၣ် 52 နံၣ် အသးအိၣ် 18 နံၣ်စ့ၢ်ဒီး ဘၣ်ဆၣ်ပှၤအံၤတဒိၣ်တုာ်ခိၣ်ပှဲၤ လၢတၢ်သ့ၣ်ညါဒိကနၣ်ကစၢ်အဂုာ်ဆါဘၣ်. အဃိန့ၣ် တၢ်လၢပတထံၣ်ဘၣ်ဒီးစီၤပၤအူစံယၤန့ၣ် မ်တနံၤအံၤပှၤကထံၣ်ဘၣ် လၢနၤဒီးယၤ လၢမ့ၢ်ဒၣ် တၢ်မူထွဲဒိကနၣ်ကစၢ်အကလုၢ်ကထါန့ၣ်တက့ၢ်. တၢ်ဂ့ၢ်သၢထံၣ်တထံၣ်ဒီးအကတၢၢ်တထံၣ်လီၤ. ပှၤအံၤန့ၣ် ပမ့ၢ်ဖးကွၢ်ဒီးအဂ့ၢ်လၢလီၢ်ခံဒီး ပမ့ၢ်တဲ အစးသ့မူနဖးတပံာ်အီၤ ဖဲပကွၢ်လဲၣ် ဖဲ 21 န့ၣ်, ဒီးစီၤပၤအူစံယၤမ့ၢ်ပှၤဘၣ်တၢ်ဆါအၢတုၤမုၢ်နံၤလၢအသံဝဲ, ဒီးအိၣ်ဆါအၢလၢဟံၣ်လီၤဆီအပူၤလီၤ. အဂ့ၢ်ဒ်အံၤ, တၢ်ဒိးတဲာ်ကွံာ်အီၤလၢယွၤအဟံၣ်, ဒီးအဖိခွါစီၤယိၤသးအိၣ်ဝဲလၢစီၤပၤအဟံၣ်ဖီခိၣ်, ဒီးစံၣ်ညီၣ်ပှၤကီၢ်ဖိ, ဒီးတၢ်အိၣ်လီၤတဲာ်ဘၣ်ဃးဒီးစီၤအူစံယၤတၢ်အခီၣ်ထံး, ဒီးတၢ်အကတၢၢ်န့ၣ် စီၤအၤမိၣ်ဖိခွါဝံယၡါယၤကွဲးဝဲလီၤ. စီၤအူစံယၤမံဝဲဒီးအပၢ်တဖၣ်, ဒီးပှၤခူၣ်လီၤကွံာ်အီၤဒီးအပၢ်တဖၣ်လၢစီၤပၤတဖၣ်အတၢ်သွၣ်ခိၣ်အကဝီၤပူၤလီၤ. အဂ့ၢ်ဒ်အံၤ, စံးဝဲလၢအမ့ၢ်ပှၤဆါအၢလီၤ. ဒီးအဖိခွါစီၤယိၤသးကဲစီၤပၤလၢအလီၢ်န့ၣ်လီၤ. အဝဲဒၣ် တကဲထီၣ်တၢ်ဆိၣ်ဂ့ၤ အတၢ်အိၣ်မူန့ၣ် တကဲထီၣ်တၢ်ဆိၣ်ဂ့ၤလၢပှၤမတၤမးအဂီၢ်, အဂ့ၢ်ဒ်လဲၣ်, သံဒံးပှၤဆါအၢလီၤ. မ့မ့ၢ်စီၤပၤဒၤဝံးအကျါ ပမ့ၢ်ကွၢ်ဝဲဒၣ် အဝဲဒၣ်မ့ၢ်ပှၤလၢအသန့ၤသးလၢကစၢ်ယွၤအဃိန့ၣ် သံဒီးပှၤလီကီ, သံဒီးပှၤဟီၣ်, အခါအံၤ မုၢ်ကယဖးဂၤ ယတထံၣ်ပှၤဟီၣ်နီတဂၤ, ယတထံၣ်စ့ၢ်ကီးပှၤလီကီအီၤစ့ၢ်ကီး, အဃိလံာ်စီဆှံပှၤတနီၤနီၤတဲဒၣ် လံာ်စီဆှံကွဲးဒၣ်န့ၣ် ဒီးသံဝဲဒၣ်ဒီးမတၤမးတလီကီဘၣ်. အဃိပထံၣ်ဘၣ်ဝဲဒၣ်ဖဲအံၤန့ၣ် လံာ်စီဆှံအပူၤန့ၣ်သိၣ်လိပှၤ တၢ်ဂ့ၢ်သၢခါတခါလၢပတထံၣ်ဘၣ်ဒီးန့ၣ် တၢ်အိၣ်မူလၢတကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်လီၤ. တၢ်အိၣ်မူလၢတကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်လၢပအိၣ်မူလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ် ပတအိၣ်မူဘၣ်ထီထီဘၣ်. Mother Teresa တၢ်ကတိၤလၢယတိၢ်န့ၣ် ယတသးဝံၣ်နီတဘျီတဲဒၣ် နမ့ၢ်ကွၢ်ပှၤအတၢ်ဂ့ၤန့ၣ် နကထံၣ်ပှၤအတၢ်ဂ့ၤသၢ ဘၣ်ဆၣ်က့ဝဲပဖးကွၢ်တၢ်မနုၤလဲၣ်, ပထံၣ်ထဲပှၤအတၢ်ဂံၢ်စၢ်ဘါစၢ်, အဃိသတးန့ၣ် ပဟးကွၢ်တၢ်ဂံၢ်စၢ်ဘါစၢ်အဃိလီၤ. ပမ့ၢ်ကွၢ်ဝဲဒၣ် ဖဲ 2 ၡမူၤအ့လး 9 အဆၢဒိၣ် 3 န့ၣ်, အဆၢဖိ 3 န့ၣ်, စီၤပၤဒၤဝံးန့ၣ် အဝဲဒၣ်ဖဲ အတၢ်အိၣ်မူဖဲအမံၤပှၢ်အိၣ်မူဒံးခါ ဘၣ်ဃ့ၢ်တၢ်တဆံးလိၤလီၤ. အမံၤပှၢ်လူၤမၤသံအီၤတဘျီဝံၤတဘျီ တဘျီဝံၤတဘျီဒီးထူၣ်ဖျဲးဒီးတဘျီဘၣ်တဘျီလၢကစၢ်အတၢ်မၤပူၤဖျဲးလီၤ. ဘၣ်ဆၣ်ဖဲအဝဲကဲထီၣ်စီၤပၤန့ၣ် အဝဲလဲၤဟံးယွၤတလါဝံၤတဘျီဃီန့ၣ် တၢ်ကတိၤလၢအထီၣ်ဖျဲးလၢအထးခိၣ်န့ၣ်တဲဒၣ် မ့ၢ်ပှၤလၢယကဘၣ်မၤဘျုးက့ၤအီၤ လၢစီၤပၤစီၤစီလူးဒီးစီၤယိၤနၤသၣ်အဒူၣ်ဖိထၢဖိအိၣ်တဂၤဧါ. အဝဲမ့ၢ်ပှၤတဂၤလၢကဲထီၣ်တၢ်ဆိၣ်ဂ့ၤန့ၣ်, အဃိန့ၣ် ကစၢ်ယွၤကိးထီၣ်ဒၣ်စီၤအၤဘြၤဟၣ် လၢနကဟးလၢနထံနကီၢ်, လၢအဝဲကဆိၣ်ဂ့ၤစီၤအၤဘြၤဟၣ် ဒီးတဲပှၤလၢအဘၣ်ထွဲဒီးနၤ ကဘၣ်ဆိၣ်ဂ့ၤ, အခီပညီန့ၣ် be a blessing people for others, ကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်. တနံၤညါအံၤ ပတၢ်အိၣ်မူလၢကစၢ်ပာ်လီၤပှၤန့ၣ် ပကဘၣ်ကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်လီၤ. မ့ၢ်တဲဒ်ဒီး ယသ့ၣ်နီၣ်ဒၣ် ဖုသရၣ် Peter လးလီၤ. ပထံၣ်ဘၣ်ဝဲဒၣ် ဖုသရၣ် Peter လးသ့ၣ်အစိၤဒ်တမ့ၢ်တၢ်ကဒိၣ်ထီၣ်ထီထီၣ်ထဲန့ၣ်ဘၣ်. ဒီးအဝဲသ့ၣ်စိၤသရၣ် ပဖုသရၣ်ဒိၣ်ပနါယၤအစိၤန့ၣ် ပှၤဒုးပချုးန့ၢ်ဘၣ်. ဘၣ်ဆၣ်ပလဲၤလၢအီစထြ့လယါ ပထံၣ်ဘၣ်လၢအဖိသ့ၣ်တဖၣ်တဲက့ၤအဂ့ၢ်ဒီး ကဲထီၣ်တၢ်သးခုဖးဒိၣ်လၢပဂီၢ်န့ၣ်လီၤ. တဲဒၣ်ဖုသရၣ်ဖံတၢ်လၢ်န့ၣ် အိၣ်လၢပနီၢ်သရၣ်မ့ၢ်ဟဲဆၢဟံၣ်လီၢ်ခံ လၢကလၤသူအယၤကွဲးဖဲန့ၣ်, ခဲကလၤသူတသ့လၢၤဘၣ်န့ၣ် ပှၤကညီဟဲက့ၤလၢာ်လံ. ဖဲန့ၣ်တဲဒၣ် အိၣ်ဝဲဒၣ်ဖဲန့ၣ် တၢ်အိၣ်ဖှိၣ်သရၣ်အိၣ်ဝဲဖဲန့ၣ် ဒီးအဝဲဒၣ်အိၣ်ဝဲဒၣ်ဘူးဒီး ပှၤကလၤသူလၢဘုၣ်ကလီၢ်သ့ၣ်တဖၣ်လီၤ. နသ့ၣ်ညါလီၤ တၢ်လၢပှၤဘုၣ်ကလီၢ်ဒုး တၢ်နၢဖဲန့ၣ်, တၢ်ပံးပာ်ဖဲန့ၣ်, အဃိန့ၣ် အဝဲအိၣ်ဘၣ်ဒၣ်လၢဒူၣ်ဖိထၢဖိသ့ၣ်တဖၣ်အကလၤလီၤ. ဒီးတၢ်ကမၢကမၣ်တခါန့ၣ် တဲဒၣ်ကလၤသူဖါတံၢ်တဂၤန့ၣ် အဝဲဒၣ်တနံၤတနံၤန့ၣ် ဘုၣ်ဝဲဒၣ်ပနၢ်, ဘုၣ်ဝဲဒၣ်နီၢ်ဒီး နီၢ်အံၣ်နီၢ်ဆံးသ့ၣ်တဖၣ်န့ၣ် အဝဲဒၣ်ကၠိဝဲလၢကီၢ်ကိးမုၢ်ဒီးလဲၤပဲဝဲဒၣ် တပဲဝဲဒၣ်လၢအဟံၣ် တပဲဒၣ်လၢတၢ်ပူၤ လဲၤပဲလၢဖုသရၣ်ဖုတၢ်အဆၣ်စံယိအကပၤလီၤ. ပဲဝဲဒၣ်ကိးမုၢ်နံၤဒီး ဒီနံၤန့ၣ်ဆိကမိၣ်ကွၢ်သၢ လီၢ်အံၤသ့ၣ်တဖၣ်ထီၣ်ပူၤ ပူၤမးတကး လဲၤတုၤလၢပှၤကရဲၣ်ဘျီ အါ တၢ်နၢအုၣ်နၢပူၤ. ဖဲန့ၣ်အမါဒ်န့ၣ်ကွၢ်ဝဲဒၣ် အဝၤကတဲခဲလၢာ် ကတဲခဲလၢာ် တတဲအဘျီ အဝဲဒၣ်ဆိကမိၣ်လၢ ဒီးမ့ၢ်နသးတတဲလၢၤ, နမ့ၢ်မၤဒ်အံၤယံာ်ယံာ်ဒ်န့ၣ် တၢ်ကထီၣ်ယီၢ်ပှၤလီၤ. ဘၣ်ဆၣ်ဖုသရၣ်ဖံတၢ်လၢ်တတဲတၢ်နီတမံၤဘၣ်. တဲဝဲဒၣ်တနံၤန့ၣ် အဝဲဒၣ်စိာ်ထီၣ်ပာ်တူတဘ့ၣ်, မ့ၢ်ပှၤဒ်ပစိာ်ပာ်တူတညီ, မ့ၢ်ပကလဲၤဒိပှၤကိးဂၤနီၤ, အဝဲစိာ်ပာ်တူဒီးဘၣ်မလဲၣ်, လဲၤခွဲးတၢ်ပူၤလၢအဝဲဆၣ်စံအကပၤဖိဖဲန့ၣ်, တၢ်ပူၤဖးဒိၣ်တကျိၤန့ၣ် ဒီးကယဲၢ်မ့ၢ်နီၢ်အံၤသ့ၣ်တဖၣ်လၢအဝဲဒၣ်ဟဲလီၤလၢအကရၢၢ်ပူၤန့ၣ်, အဝဲဒၣ်ပၢနုာ်ဝဲဒၣ်လၢ အဝဲဒၣ်တၢ်ပူၤဖိခါခဲလၢာ်ဒီးဖိဘဲဒီးလီၢ်ဘိကၠါကၠါနးနးမၤဃ့ဝဲဒၣ်, ဒီးလၢခံအါမုၢ်နံၤအါမုၢ်သီနီၢ်အံၤတခါအံၤဃ့ဘျီဒုဒၣ်, အဒၣ်ကဲထီၣ်ဝဲဒၣ်မံၤအီစၢ်, စးထီၣ်ဖဲန့ၣ် အဝဲသူၣ်ဝဲဒၣ်ထံလူၤသ့ၣ်တဖၣ်, အဝဲသ့ၣ်သူၣ်ဝဲဒၣ်ထံလူၤ တၢ်ထံလူၤမံၤအီစၢ်ဂ့ၤထံတဘၢဘၢဘျီ ထံလူၤသးတဲတဖျၢၣ်တဖျၢၣ်န့ၣ် လီၤစဲးဖးထီ လီၤစဲးဖးဒိၣ်, ဒီးကဲထီၣ်စ့ၢ်ကီး တၢ်ဆိၣ်ဂ့ၤတခါလၢတၢ်သးအဂီၢ်လီၤ. ဖဲန့ၣ်န့ၣ် အဝဲဒၣ်တဂီၤန့ၣ် အဝဲဒၣ်လဲၤဟံးဝဲဒၣ်ထံလူၤသးဖးဒိၣ်တဖျၢၣ် ဒီးအဝဲဒၣ် အမါဒုးဆိကမိၣ်ဒ်လဲၣ်န့ၣ် ယဝၤဒ်န့ၣ် တၢ်သးဆိ ကလဲၤဒီးဟ့ၣ်ဝဲဒၣ်တၢ်အိၣ်ဖှိၣ်သရၣ် လၢအမ့ၢ်ဒၣ်တံၤသကိးသရၣ်ပနါယၤလီၤ. ဘၣ်ဆၣ်တဲဒၣ်အဝဲဒၣ်စိာ်ဒၣ်ထံလူၤသးဖးဒိၣ်တဖျၢၣ်အံၤ, ဒီးအဝဲဒၣ်လဲၤလၢကလၤသူတဂၤဟံၣ်လီၤ. ဒီးအဝဲလဲၤတဲလၢပယီၤကျိာ်လီၤ တဲဒၣ် ဦးလေး တဲ့, ဒါ ကျွန်တော့်အသီးအူ အကြီးဆုံးအသီးလည်းဖြစ်တယ်, အသီးဦးလည်းဖြစ်တယ်, ဦးလေးကို ကျွန်တော်လာပေးတာ. ကလၤသူတဂၤဒ်န့ၣ် ကွၢ်ဝဲဒၣ်ဖါသရၣ်ဒိၣ်အမဲာ်တဘီဘီ, ကွၢ်ဝဲဒၣ်အလူၤသးမဲာ်ဘျီ ကတိၤတၢ်တဘၣ်လၢၤ. အဂ့ၢ်ဒ်လဲၣ် အဝဲဆိကမိၣ်ပှၤတဂၤအံၤဒ်မး, ယမၤအၢအီၤထဲအံၤလီၤ, ယမၤဘၣ်အၢအဝဲအကရၢၢ်ထဲအံၤလီၤ, ဝံၤတတဲာ်န့ၣ် ယတၢ်ကူၣ်အၢလၢအဖီခိၣ်လီၤ. အဝဲဒၣ်ဟဲစိာ်န့ၢ်ယၤလၢတၢ်သးဆိ, ဟဲစိာ်န့ၢ်ယၤလၢတၢ်သးလၢအဂ့ၤကတၢၢ်တဖျၢၣ် အဒိၣ်ကတၢၢ်တဖျၢၣ်ဘျီန့ၣ် ကလၤသူတဂၤကမၢကမၣ်, သရၣ်ဖံတၢၣ်လၢ်တတဲတၢ်သးခုကစီၣ်နီတဘီဘၣ်. ဘၣ်ဆၣ်လၢအတၢ်အိၣ်မူသကဲးပဝးမး, အဃိ action louder than speech န့ၣ် မ့ၢ်စဲဃဲၤလီၤ. အဝဲပတဲတဲထဲလဲၣ်တဲလီၤ. အဃိန့ၣ် တဘျီဘျီ ဒ်နတဲအသိးမၤ, အဃိဘၣ်ဆှီတဲက့ၤတၢ်တစဲး, တဘျီပတဲပတထီၣ်ဘးဒ်တလီၢ်ကဒီး, ဒ်နတဲအသိးမၤ, ဒ်နမၤအသိးတဲ. ကလၤသူတဂၤဝဲဒၣ် ဖဲန့ၣ်ဘျီန့ၣ် တဲတၢ်မနုၤမးတဘၣ် တဲခနၣ်န့ၣ်အိၣ်, အဘျီက့ၤဃ့ၢ်လၢဟံၣ်တၢ် အဝဲဘူၣ်ဃာ်နွံအါကံန့ၣ် အဘျီက့ၤဟံးဒၣ်နွံနုာ်ထံတပလီၢ် အဘျီတဲဝဲဒၣ် တၢ်ဆရာကို ကျွန်တော်ပေးတာ, မနက်ဖြန်လည်း လာပို့ပေးမယ်, မပူနဲ့ ကျွန်တော် လာပို့ပေးမယ် မနက်တိုင်း. အဃိန့ၣ်တနံၤအံၤန့ၣ် စးထီၣ်ဖဲန့ၣ်န့ၣ် သရၣ်ဖံတၢၣ်လၢ် အဝဲဒၣ်အလူၤသးတဖျၢၣ် အထံလူၤသးတဖျၢၣ်န့ၣ် မ့ၢ်အပှ့ၤထဲလဲၣ်ဒ်တဲတဘၣ်, ဘၣ်ဆၣ်တၢ်အပှ့ၤလၢအဝဲဒိးန့ၢ်က့ၤန့ၣ် ကိးမုၢ်ဂီၤဒဲးကလၤသူတဂၤန့ၣ် ဟဲစိာ်နွံနုာ်ထံလၢယၤဆူကတၢၢ်လီၤ. ဝံၤမၤဟးဟ့ၣ်က့ၤ နွံနုာ်ထံလၢပှၤဂၤအဟံၣ်န့ၣ်လီၤ. အဃိန့ၣ်တနံၤအံၤပဝဲသ့ၣ်တဖၣ်စ့ၢ်ကီး တၢ်အဂၤဒ်ပတဲဒံးဘၣ်, ပဟံၣ်ကပၤဒီးပှၤ မ့ၢ်အဆင်ပြေဧါ. တဘျီဘျီဟံၣ်ကပၤ တနီၤနီၤအဆင်တပြေဧါကွၢ်. အဃိန့ၣ် ပဝဲသ့ၣ်တဖၣ်အံၤ တနံၤညါအံၤလံာ်စီဆှံဒ် ထိၣ်ဝဲဒၣ်စီၤမသူၡလး ဒီးအပၢ်စီၤကနိးလီၤ. စီၤကနိးအိၣ်မူဒၣ် 365 နံၣ်လီၤ. ဘၣ်ဆၣ်စီၤကနိးဒုးလဲၤတၢ်ဒီးကစၢ်ယွၤ လၢတၢ်အိၣ်မူပူၤလီၤ. မ့မ့ၢ်စီၤမသူၡလးဒုးအိၣ်တ့ၢ် 969 နံၣ် ဟီၣ်ခိၣ်ချၢပှၤအသးထီဒီးအဝဲလီၤ. ဘၣ်ဆၣ်အဝဲလဲၤတၢ်ဒီးကစၢ်ယွၤ တလဲၤတၢ်ဒီးကစၢ်ယွၤန့ၣ် ယတဲတဘၣ် တၢ်လံာ်စီဆှံမၤတဒဲန့ၣ်. အဃိန့ၣ်တနံၤညါအံၤန့ၣ် ပကထံၣ်ဘၣ်ဒၣ် နကအိၣ်မူထီအဖုၣ်ဧါဒ်ပတသ့ၣ်ညါနီတဂၤ. ဘၣ်ဆၣ်တနံၤညါအံၤ စီၤပၤအူစံယၤအတၢ်အိၣ်မူပူၤဒ်ပတထံၣ်ဘၣ်, အတၢ်အိၣ်မူကဲထီၣ်တၢ်ဆိၣ်ဂ့ၤ လၢပှၤဂၤအဂီၢ်ဘၣ်. မ့ၢ်တခီသံဒီးမတၤ မၤတသးလီစ့ၢ်ကီး တလီကီအီၤစ့ၢ်ကီးဘၣ် ခီဖျိပာ်ထီၣ်ထီသးလၢအတၢ်မ့ၢ်တၢ်တၢ်လၢတၢ်ပှဲၤအဃိန့ၣ် အဝဲဒၣ်ဖဲစီၤစကၤရယၤအိၣ်ဒံးအခါဒ်လဲၣ်ဘီၣ်တၢ်ဒ် စီၤစကၤရယၤနဲၣ်အီၤကျဲမ့ၢ်အဖုမ့ၢ်ပှၤလုၢ်တၢ်ဒိၣ်လီၤ. ဘၣ်ဆၣ်တုၤအဝဲဒၣ်ဒိၣ်တုာ်ခိၣ်ပှဲၤသူၣ်ထီၣ်ဝဲဒၣ်တၢ်ဂၢၢ်တၢ်ကျၢၤဘျီန့ၣ် ပာ်ထီၣ်ထီသး ဒီးအဝဲဒၣ်ထီဒါကစၢ်ယွၤလၢခံအတၢ်အိၣ်မူန့ၣ် တကဲထီၣ်တၢ်ဆိၣ်ဂ့ၤဘၣ်. အဃိန့ၣ် တနံၤညါအံၤပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ် တၢ်အိၣ်မူလၢပတထံၣ်ဘၣ်ဒီးစီၤအူစံယၤ လၢတနံၤညါအံၤပှၤတသးလီအီၤန့ၣ် မ်သုတအိၣ်ဒီးပှၤတဂ့ၤ. မ်ပှၤမ့ၢ်ကိးထီၣ်ဝဲဒၣ်ပမံၤဘျီန့ၣ် ပှၤကထံၣ်ပှၤဒီး အဝဲန့ၣ် မ့ၢ်တၢ်အိၣ်မူလၢကစၢ်ယွၤဘၣ်သးလၢအိၣ်ဒီးတၢ်စံးဘျုးက့ၤယွၤလၢအတၢ်မူပူၤထီဘိလီၤ. မ်ပှၤကထံၣ်ပှၤန့ၣ်တက့ၢ်. သုကြၢးမၤအၤမ့ၣ် ခံခါတခါ မ်ပှၤကတွဲထံၣ်ပှၤဒီး တၢ်ဒိကနၣ်မူထွဲကစၢ်ကလုၢ်ကထါတၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤ ပကမ့ၢ်ပှၤသ့ၣ်တဖၣ် လၢဒိကနၣ်မူထွဲကစၢ်ကလုၢ်ကထါ လၢပှၤတထံၣ်ဘၣ်ဒီးစီၤအူစံယၤန့ၣ် မ်ပှၤကထံၣ်ဘၣ် လၢတနံၤညါအံၤပတၢ်အိၣ်မူပူၤတက့ၢ်. သၢခါတခါ တနံၤညါအံၤတၢ်အိၣ်မူ အိၣ်မူဘၣ်ကီအနံၣ် 70 ဃၣ်ဃၣ်ညါ ဘၣ်ဆၣ်တၢ်အိၣ်မူလၢပှၤတသးလီ တၢ်အိၣ်မူလၢပှၤတလီကီဒုး တနံၤညါအံၤ မ်အသုတအိၣ်ဒီးပှၤတဂ့ၤ. ပမ့ၢ်အိၣ်မူဘၣ်ဖုၣ်ဖုၣ်ဂ့ၤ ထီထီဂ့ၤန့ၣ် မ်ပတၢ်အိၣ်မူကမ့ၢ်ဒၣ်တၢ်အိၣ်မူလၢကဲထီၣ်တၢ်ဆိၣ်ဂ့ၤ လၢပှၤလၢအဘၣ်ထွဲဒီးပှၤကိးဂၤဒဲးအဂီၢ်န့ၣ် မ့ၢ်တၢ်မၤလိကစၢ်ကလုၢ်ကထါလၢယဂီၢ် ယနာ်စ့ၢ်ကီး လၢပဝဲသ့ၣ်တဖၣ်ပဂီၢ်စ့ၢ်ကီး ကမ့ၢ်ဝဲဒၣ် တၢ်လၢဒုးသ့ၣ်နီၣ်ထီၣ်က့ၤပှၤ လၢပကဒိၣ်တုာ်ခိၣ်ပှဲၤသကိး လၢကစၢ်ယွၤ အပာ်မူဒံးပှၤလၢဟီၣ်ခိၣ်တဘ့ၣ်မဲာ်ဖံးခိၣ် လၢပှၤကထံၣ်တွဲပှၤတုၤပှၤကိးဝဲဒၣ်ပမံၤန့ၣ် မ်တၢ်သၢမံၤအံၤ လၢကစၢ်ယွၤကလုၢ်ကထါပာ်ဖျါန့ၣ် ပှၤကထံၣ်ဒီးပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.